ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ ကီၢ်သူလ့ၤဖိမုၣ်ဖိခွါနီၤ, တၢ်အိၣ်ဆၢဂ့ၤဆၢဝါဘၣ် ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, လၢထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ သုကပှဲၤဂံၢ်ပှဲၤဘါ, အိၣ်ကၢအိၣ်ခိး ကၢပှ့ၤကၢကလံၤ အိၣ်ဆူၣ်အိၣ်ချ့ ဘၣ်မုာ်သးဖှံတဂၤဒီးကိးနီၢ်ဂၤဒဲး, ဒိးပၢလၢအဆံးကတၢၢ်န့ၣ်မ့ၢ် တံသုးက့ယဲၢ်အတၢ်အိၣ်ဆၢဂ့ၤဆၢဝါဘၣ် ယပှၤကလုာ်ကီၢ်သူလ့ၤဖိမုၣ်ဖိခွါလၢ ထံယံၤကီၢ်ဂၤန့ၣ်လီၤ. ဒီးတနံၤညါအံၤ တံသုးက့ယဲၢ်ကွၢ်ဘၣ်တၢ်ကစီၣ်အါခါ, ဒီး YouTube channel အါဖျၢၣ်, ဒီးနၢ်ဟူဘၣ်တၢ်အါမံၤလီၤ. နာ်က့တံသုးက့ယဲၢ်တၢ်အိၣ်ဟ့ၣ်ဂံၢ်ဘါ, ဒီးဟ့ၣ်ကွံာ်ဖး ဟ့ၣ်ခီဟ့ၣ်နီၤစ့ၢ်ကီးတၢ်ထံၣ်, ဒီးမ့ၢ်ဘၣ်ဒီး ဟံးန့ၢ်အီၤ မ့ၢ်ကမၣ်ဒီးတဲာ်ကွံာ်အီၤ မ့ၢ်ပတၢ်ဃ့ကညးဆိဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိ, ပမိၢ်ပၢ် သူၣ်ဒူသးမှံ ထံဖိကီၢ်ဖိ ဒိၣ်ပလၢဆံးတၢၢ်တဂၤကိးနီၢ်ဂၤဒဲးန့ၣ်လီၤ. ပတဂၤပတဝံၤတၢ်မံၤဘၣ်. ပမ့ၢ်သ့ခဲလၢာ်ဘၣ်ခဲလၢာ်နာ်က့ဒီး ပတဂၤဒီးကမၤတၢ်ထဲသိး ထံဒီဘ့ၣ်ကီၢ်ဒီဘ့ၣ်အဂီၢ်ဒီး တမ့ၢ်တၢ်ကဲထီၣ်လိၣ်ထီၣ်ဝဲသ့ဘၣ်. မ့ၢ်စုဖိအါခီ မဲာ်ဖိအါတိၢ် နၢ်ဖိအါခီ သးအါဖျၢၣ် ခီၣ်အါခီ စုအါခီ ပာ်ဖှိၣ်မၤသကိးလဲၤဒီးကဲထီၣ်ဝဲဒၣ်တၢ်လဲၤထီၣ်လဲၤထီဒီးတၢ်ဒိၣ်ထီၣ်ထီထီၣ်န့ၣ်လီၤ. အဃိသတးဒီး တံသုးက့ယဲၢ်အဲၣ်ဒိးတဲတၢ်ခဲအံၤန့ၣ်ဒီး ယအဲၣ်ဒိးတဲလီၤ. ဒ်ပဖုသုးရိၣ်မဲခိၣ်ကျၢၢ်ခံ ဖုဘီတဲပှၤလီၤ. ပအီၣ်လူၢ်ပဃဲၤလူၢ်မုၢ် ပအီၣ်ဒ်ပဘၣ်ဃဲၤဒ်အမုၢ်, ဒီးပမ့ၢ်ပှၤတကလုာ်ဃီ ပဟဲလီၤစၢၤလီၤသွဲၣ်တပူၤဃီ, ပတၢ်တူၢ်ဘၣ်ကီဘၣ်တမံၤဃီ, ပတၢ်မိၣ်န့ၢ်သးလီလၢထံကီၢ် ထံသဘျ့ကီၢ်သဘျ့ကမ့ၢ်ဝဲတခါဃီ. နာ်က့ဒီး အပူၤကွံာ်ဒ်သိးပအဲၣ်ဒိးတဲ ပအိၣ်လၢဒဲကဝီၤပူၤမ့ၢ်ဂ့ၤ, ပအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤအခါန့ၣ်ဒီး ပမဲာ်တထံၣ်နၢ်တဟူဘၣ် ဒ်သိးပှၤသးပှၢ်လၢမဲာ်တထံၣ်ကွၢ်တဖျါဘၣ်. ဒီးတုၤမ့ၢ်လၢ တၢ်ဆီၣ်သနံးပပှၤကလုာ်လၢကျဲအါဘိ လၢတၢ်အါမံၤအဖီခိၣ်ဒီး မုၢ်တနံၤပတုၤဘၣ်လၢ ထံဆၢကီၢ်ဆၢဒ်ပစံးတၢ်အသိး ကီၢ်ကၠီၣ်တဲာ်, ပတုၤလၢကီၢ်ကၠီၣ်တဲာ်ဘျီဒီး ပအိၣ်တၢ်နံၣ်လါဆံ ဒီး အလီၤဂာ်ဒ်သိး ထံကမါတဖျၢၣ်လီၤ အခိၣ်တယွၤခီၣ်တယွၤဘၣ်. ဒီးတၢ်ကီတၢ်ခဲအိၣ်ဝဲလၢကျဲဘိဘိ, ပအိၣ်ဘၣ်လၢဒဲကဝီၤခါဒီး ခီဖျိလၢပခိၣ်ပနၢ် ထံဂၤကီၢ်ဂၤ အတၢ်ပာ်ဖှိၣ် အတၢ်ဆိကမိၣ် အတၢ်ဟံးလိာ်စုဖီၣ်လိာ်ခီၣ် ဒီးဟ့ၣ်ကွံာ်ဖးလုၢ်အီၣ်လုၢ်အီ ပဝဲဘၣ်ကီဘၣ်ခဲဒီး အီၣ်ဘၣ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် အီၣ်ဘၣ်ဂ့ၤအီၣ်ဘၣ်ဝါလီၤမး, တနံၤသၢဘျီ တနံၤသၢဘျီ အီၣ်မ့ၢ်ကဲအီမ့ၢ်ကဲဒီး မ့ၢ်အိၣ်ဆူၣ်သးမၤဒီး အီၣ်ဘၣ်ဂ့ၤအီၣ်ဘၣ်ဝါလီၤ. ဘၣ်ဆၣ်နာ်က့ဒီး လၢတၢ်ကူၣ်ဘၣ်ကူၣ်သ့အပတီၢ်တပၤစ့ၢ်ကီး လၢတၢ်အိၣ်ဆူၣ်အိၣ်ချ့ပၤစ့ၢ်ကီး တၢ်ပအိၣ်မူအိၣ်ဂဲၤန့ၣ် လိၣ်ဝဲဒၣ်တၢ်အိၣ်ဆူၣ်အိၣ်ချ့ လိၣ်ဝဲဒၣ် တၢ်ဂံၢ်တၢ်ဘါ လိၣ်ဝဲဒၣ်တၢ်အါမံၤအဖီခိၣ်န့ၣ်ဒီး ပမ့ၢ်က့ၤကွၢ် စုဖိအါခီ မဲာ်ဖိအါတိၢ်ဒီးခီၣ်ဖိအါခီတၢ်ပာ်ဖှိၣ်ဒ် ဒဲကဝီၤပှၤဘၣ်မူဘၣ်ဒါခိၣ်နၢ်သူၣ်က့သးပှၢ် ထံဂၤကီၢ်ဂၤအတၢ်ဟံးစုနဲၣ်ကျဲဒီး ပဝဲထံဖိကီၢ်ဖိဒီး ပမူသ့တနံၤဂီၢ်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  ပလဲၤခီဖျိဘၣ်ဆၣ်ဒီးလၢတၢ်ကလဲၤထီၣ်လဲၤထီမ့ၢ်ဂ့ၤ, ကလူထီၣ်စိၤဆၢကတီၢ်မ့ၢ်ဂ့ၤဒီး မ့ၢ်ဝဲတၢ်ဂံၢ်စၢ်ဘါစၢ်တခါအဃိသတးန့ၣ်ဒီး လၢကျဲ လၢပနၢ်ပၢၢ်တသ့လၢတၢ်ပဆိကမိၣ်တဘၣ် ဒီးပတထံၣ်တတုာ်ကွၢ်တဖျါအဖီခိၣ်ဒီး တၢ်ရဲၣ်တၢ်ကျဲၤအိၣ်ထီၣ်ဝဲဒၣ်လၢထံဂၤကီၢ်ဂၤ, ဒီးပဟဲတုၤလၢထံဂၤကီၢ်ဂၤဘျီဒီး ခီဖျိလၢ ထံဂၤကီၢ်ဂၤ အိၣ်ဒီးတၢ်ဆိကမိၣ်လၢ ပှၤဟီၣ်ခိၣ်ဖိခွဲးယာ်ဖီခိၣ်ဒီး ပဟဲတုၤပှၤထံပှၤကီၢ် ပှၤဒုးကဲပှၤလၢအထံဖိကီၢ်ဖိ, ဒီးဖံးဘၣ်မၤဘၣ်, ဒီးသူဘၣ်တၢ်ပီးတၢ်လီဒ် technology ဘျဲၣ်, ဘၣ်ဃးလၢစိၤလဲၤထီၣ်လဲၤထီခဲအံၤဒီး ပထံၣ်ဘၣ်တၢ်နၢ်ဟူဘၣ်တၢ်ဘျီဒီး ပကွၢ်တရံးလီၤက့ၤ ပဒီပုၢ်ဒီဝဲၢ် ထံဖိကီၢ်ဖိပုၢ်ဖိဝဲၢ်ဖိတနီၤအိၣ်ဒံးဒၣ်လၢတၢ်ကီတၢ်ခဲ, တၢ်ဃံးတၢ်စ့ၤ, တၢ်နုာ်တအံၣ်နၢ်တကၠူ, တၢ်နုာ်တအၢနၢ်တအၢအကၠူဒီး ပသးတမုာ်ဘၣ်, ဒီး တၢ်မၤသးဒ်လဲၣ်ဒ်လဲၣ်ဒီး ကတဲဝဲဒီးတဲဝဲတသ့, တနၢ်ဟူဒီးတဲဝဲတသ့, တကွၢ်တဖျါဒီးတဲဝဲတဘၣ် ဒ်န့ၣ်ကါ, ဒီးပဟဲအိၣ်ဘၣ်လၢခီဖျိလၢတၢ်အိၣ်သးဒ်သိးပတဲမုၢ်ကဒီး ပဟဲတုၤလၢထံဂၤကီၢ်ဂၤဒီး ပအိၣ်ဒီးနၢ်လၢကနၣ်တၢ်မဲာ်လၢကွၢ်တၢ်, တၢ်ဘၣ်ပုၢ်ဒီးပထံၣ်ထွဲ, တၢ်ဘၣ်ဝဲၢ်ဒီးပထံၣ်ထွဲ, ပုၢ်တူၢ်ဘၣ်လၢခုခိၣ်ဒီးပသ့ၣ်ညါ, ပုၢ်ဝဲၢ်တူၢ်ဘၣ်လၢခုခံဒီး ပုၢ်သ့ၣ်ညါအဃိသတးန့ၣ်ဒီး တၢ်မ့ၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်, တၢ်မ့ၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်အဃိဒီး ပအဲၣ်ဒိးတဲလၢ နၣ်ရံၣ်ဝဲ ပအဲၣ်ဒိးဟ့ၣ်ခီဟ့ၣ်နီၤပတၢ်ကွၢ်တၢ်ကနၣ်, ဒီး ပတမ့ၢ်ပှၤသ့ပှၤသိပှၤဘၣ်လီၤသ့လီၤဆီဘၣ်လီၤဆီဘၣ်. တဘျီတခီၣ်န့ၣ် ပက့ၤကွၢ်လၢ comment ဖီခိၣ်, ပုၢ်ဖိဝဲၢ်ဖိတနီၤတဲပှၤလၢ နဟဲတုၤလၢထံချၢကီၢ်ချၢဘျီဒီး နတဲတၢ်သ့ နအဲၣ်ဒိး ပကတဲလဲၣ် ဖျါဝဲဒ်သိးလၢ ပသိၣ်လီၤသီလီၤက့ၤတၢ်ဒီး တမ့ၢ်လၢပသိၣ်လီၤသီလီၤတၢ်ဘၣ်. တမ့ၢ်လၢပတဂၤန့ၣ် ထီဘိပတဲလၢပတဂၤန့ၣ် ပတဝံတၢ်မံၤ, ပတဂၤန့ၣ် ပသ့တလဲၣ်ဘၣ်တကၠီဘၣ်. ပ သ့မ့ၢ်လဲၣ် ဘၣ်မ့ၢ်ကၠီဒၣ်လဲာ် ပတဂၤန့ၣ် ပကပၢထံအီၣ်ကီၢ် ဒီးပကမၤဂုၤထီၣ်ပသီထီၣ်တၢ်န့ၣ် လ့ၤတက့ၤတသ့ဘၣ်. ပှၤလၢအမၤပၢထံအီၣ်ကီၢ်မ့ၢ် ပှၤလၢအမၤလဲၤထီၣ်လဲၤထီတၢ်မ့ၢ်ဂ့ၤန့ၣ် ဘၣ်မ့ၢ်မဲာ်ချံအါတိၢ် စုဖိအါခီ ခီၣ်ဖိအါခီ စုဖိအါခီ ဒီးခိၣ်သၣ်ဃံအါဖျၢၣ်ပာ်ဖှိၣ်ဒီး ဟ့ၣ်ကွံာ်ဖးလိာ်သးဒီး ဟံးဃာ်လိာ်သးဒီးလဲၤထီၣ်လဲၤထီဝဲလီၤ. ဒ်န့ၣ်အသိး တၢ်လၢသုးဝီၤဒ့တကလုာ်န့ၣ် အစုဒ့အါခီၣ်ဒ့အါလဲၤန့ၣ်ဒီးနကွၢ်, ဒီးနမ့ၢ်တံၢ်လီၤစှၤဝဲ စုဒ့ခီၣ်ဒ့န့ၣ် နတံၢ်လီၤစှၤဝဲပူၤတီၤပူၤတီၤန့ၣ်ဒီး လဲၤဝဲသ့ဒၣ်ကယဲၢ် မ့ၢ်လဲၤမ့ၢ်သ့ဒၣ်နာ်က့ဒီး တမ့ၢ်တၢ်လၢအကၢထီၣ် အကလူၤထီၣ်က့ၤ ဆၢကတီၢ်လၢအပှဲၤဝဲန့ၣ် လဲၤပှဲၤဝဲတသ့ဘၣ်. အဃိသတးန့ၣ် ဒ်န့ၣ်အသိး ပဝဲစ့ၢ်ကီး ပှၤအါဂၤတၢ်ပာ်ဖှိၣ် ပှၤအါဂၤတၢ်ဆိကမိၣ် ပှၤအါဂၤတၢ်ထံၣ် အဘၣ်ကျါဟံးန့ၢ် အကမၣ်ကျါတၢၢ်ကွံာ်ဒီးဃူလိာ်ဖိးလိာ်သးန့ၣ်ဒီး ဒ်ကလုာ်တကလုာ်ဒီးတကလုာ် တၢ်လဲၤထီၣ်လဲၤထီအိၣ်အသိး အိၣ်ဒီးထံကီၢ် အိၣ်ဒီးတၢ်ခွဲးတၢ်ယာ်အသိး ပဝဲပပှၤကလုာ်နာ်က့ဒီး ပမ့ၢ်ဃူလိာ်ဖိးလိာ်လဲၤထီၣ်လဲၤထီဒီး ကမ့ၢ်တၢ်လၢအဂ့ၤဝဲလၢပပှၤကလုာ်ကညီအဂီၢ်ဒီး ကလဲၤထီၣ်လဲၤထီဝဲသပှၢ်ကတၢၢ်လီၤန့ၣ်ဒီး ပသမၢတလီၤတအိၣ်ဘၣ်. အဝဲန့ၣ်မ့ၢ်ဒၣ်တၢ်တခါလၢယၤတဂၤ ယတၢ်ကွၢ် ယတၢ်ပဲာ်ထံနီၤဖး ဒီး ယမ့ၢ်က့ၤကွၢ်က့ၤ မဟါကတၢ်ကစီၣ်အါခါအကျါဒီး ပမ့ၢ်က့ၤကွၢ်ဒီးလၢမဟါကလၢသ့ၣ်ဘံၣ်ထၣ် ဒီး ဒုၣ်ဒါသုးမီၤစိရိၤသ့ၣ်တဖၣ် ဟဲခးဝဲဒၣ်လၢဒိ, ဟဲခးလၢဒိန့ၣ် ခးဝဲလွံၢ်ဖျၢၣ်တဲဒၣ်, ဒီးယတဲကျၢၤဘၣ်တၢ်ဒီးပှၤပဒီပုၢ်ဒီဝဲၢ်တနီၤလၢအိၣ်ဖဲန့ၣ်ဒီးတဲ နာ်က့ဒီး မ့မ့ၢ်လၢအကဘၣ်ပှၤကူပှၤကညီဒုးဖျါသးဒီးတအိၣ်ဘၣ်, တအိၣ်ဘၣ်. အဃိသတးန့ၣ်ဒီး အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤန့ၣ်ဒီး တၢ်လၢပဒုၣ်ပဒါန့ၣ် လၢယၤတဂၤယအဲၣ်ဒိးတဲန့ၣ် တၢ်တၢတဘီ တၢ်လၢယအဲၣ်ဒိးတဲ တၢ်လၢပဒုၣ်ပဒါန့ၣ် လၢမိၢ်ကၠိပာ်ဃာ်လံၤလံၤလီၤ. ပှၤလံၣ်တၢ်သ့ ပှၤလီတၢ်သ့, ခုခိၣ်လံၣ်တဘ့ၣ် ခုခံလံၣ်တဘ့ၣ် ပှၤသးပှၢ်တဲဒၣ်. အဃိသတးန့ၣ်ဒီး အဂဲၤထံရူၢ်ကီၢ်သဲးန့ၣ် မ့ၢ်တၢ်တခါလၢ နမ့ၢ်တဆိကမိၣ်အီၤ နမ့ၢ်ဆိကမိၣ်လီၤဖှံဖှံဖိန့ၣ်ဒီး နလီၤကတၢၢ်ဝဲသ့ တၢ်လၢဒုၣ်ဒါထံရူၢ်ကီၢ်သဲး, ဒုၣ်ဒါဂဲၤဝဲဒၣ် နဂၤယ့ခဲအံၤန့ၣ်ဒီး တၢ်လၢနဂၤယ့ဒီး ပကအဲၣ်ဒိးတဲဝဲဒ်လဲၣ်. တၢ်လၢဒုၣ်ဒါဂဲၤဝဲဒၣ်ထံဂ့ၢ်ကီၢ်ဝီခဲအံၤန့ၣ်ဒီး နထံၣ်မ့ၢ်တတုာ် နကွၢ်မ့ၢ်တဖျါ နဃံၣ်မ့ၢ်တဘျဲၣ် နယူၤမ့ၢ်တနုာ်ဘၣ်န့ၣ်ဒီး နကကိးမိၢ်ဘၣ်အီၤသ့ နကိးပၢ်ဘၣ်သ့ဒီး နကလီၤကတၢၢ်ဝဲသ့. တၢ်လၢနကဘၣ်တုၤလီၤန့ၣ် နတုၤတသ့ဘၣ်န့ၣ်ဒီး ပသမၢလီၤတအိၣ်ဘၣ်. တၢ်လၢဒုၣ်ဒါဂဲၤထံရူၢ်ကီၢ်သဲး အတကွီၢ်ယိာ်, အတကွီၢ်လဲၢ်, ဒီးအတကွီၢ်ထီ, ဒီးအဂဲၤထံရူၢ်ကီၢ်သဲးန့ၣ် တဒွးဝဲဖဲလၢ ကၠိဝဲအံၤကမၤဝဲကအီၣ်ဝဲတမ့ၢ်ဘၣ်. ဒွး ဒုၣ်ဒါဂဲၤထံရူၢ်ကီၢ်သဲးန့ၣ် ဒွးလီၤလၢဖိကၠိလီၤလၢလံၤကၠိလီၤ. ဒ်သိးတကၠိဘၣ်တကၠိန့ၣ်ဒီး ပှၤတကလုာ်လၢကပၢဝဲ ပှၤတကလုာ်လၢကယီၢ်တံၢ်ဝဲန့ၣ် ဟဲတကၠိန့ၣ်ကယီၢ်တံၢ် ဟဲခံကၠိန့ၣ်ကယီၢ်တံၢ် ဟဲတကၠိန့ၣ်ကလံၣ်တၢ် ဟဲခံကၠိန့ၣ်ကလံၣ်တၢ်န့ၣ်ဒီး အိၣ်ဒီးအဆွဲလီၤဃာ်ဝဲဒၣ် အထံရူၢ်ကီၢ်သဲး အတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, ဒီး အိၣ်ဒီးအတၢ်မံမီၢ်တၢ်ပျီၢ်သီလီၤတံၢ်လီၤဆဲး, တမ့ၢ်လၢအကကွၢ်တၢ်ဖဲလၢအကၠိဘၣ်. တၢ်လၢဒုၣ်ဒါထံရူၢ်ကီၢ်သဲး ဒုၣ်ဒါဂဲၤဝဲဒၣ် ထံဂ့ၢ်ကီၢ်ဝီ ဂဲၤဝဲဒၣ် ထံဂ့ၢ်ကီၢ်ဂ့ၢ်န့ၣ်, အဃိသတးန့ၣ်ဒီး ပဝဲပှၤကညီဖိနာ်က့ဒီး ပကဘၣ်ဆိကမိၣ်က့ၤ ဘၣ်မနုၤလဲၣ် ပဂဲၤပသ့ ဒုၣ်ဒါတဖု ပဘၣ်ဂဲၤလိာ်ဒီးအနံၣ် 70 ဘျဲၣ်လံဒီး ပတၢ်လဲၤထီၣ်လဲၤထီဒီးတအိၣ်, ပထံဖိကီၢ်ဖိဒီးကအိၣ်မုာ်ဆိးပၢၤ အိၣ်မုာ်ဆိးပၢၤတသ့, ပထံဖိကီၢ်ဖိအတၢ်ဒိၣ်ထီၣ်ထီထီၣ်ဒီးတန့ၢ်, ဒီးပဝဲသုးမုၢ်သံၣ်ဘိနာ်က့ဒီး ပစုခီၣ်ဃာ် ကလၢထီၣ်ပှဲၤထီၣ်အဂီၢ်ဒီးလၢထီၣ်ပှဲၤထီၣ်တန့ၢ်ခီဖျိလဲၣ်, ပလီၤကတၢၢ်ဝဲလၢပဒုၣ်ပဒါအတၢ်ရဲၣ်တၢ်ကျဲၤအပူၤ, ပလီၤကတၢၢ်လၢပဒုၣ်ဒါအဂဲၤထံရူၢ်ကီၢ်သဲး, ပဒုၣ်ပဒါဟ့ၣ်ပျးပှၤလၢ မ့ၢ်ဘိၣ်မ့ၢ်ဆွံ, ဘျီပဝဲဒီးပဟးလူၤအီၣ်မ့ၢ်ဘိၣ် လူၤအီၣ်မ့ၢ်ဆွံ ဒ်သိးပှၤသးပှၢ်တဲ ထိၣ်လူၤအီၣ်ချၢၣ်သး ပှၤကညီလူၤအီၣ်မဲာ်ဝါ, မ့ၢ်ဒိၣ်လူၤကညးက့ မ့ၢ်လီၤပံာ်နီၣ်သူမ့ၢ်, အဃိသတးန့ၣ်ဒီး ပဟးလူၤအီၣ် ဒ်ထိၣ်ဖိလံၣ်ဖိလူၤအီၣ်ချၢၣ်သးဃီသးအသိးန့ၣ် ပဝဲနာ်က့ ပအဲၣ်ဒိးလူၤအီၣ်တၢ်ဒ်န့ၣ် ပတဆိကမိၣ်လီၤလၢပသးလၢပမၤသ့ ပှၤဂၤမၤသ့ ပမၤသ့ ပှၤဂၤအီၣ်ဘၣ် ပအီၣ်ဘၣ်န့ၣ် ပတဆိကမိၣ်လီၤသးနီတဘျီဘၣ်. အဃိသတးဒ်သိးပှၤသးပှၢ်တဲ လူၤကျိာ်ပိာ်တဂ့ၤ လူၤက့ကၠီၤတဂ့ၤ, က့ၤခီအီၤလၢတၢ်ဒ့ မုၢ်လီၤယဲၢ်ဘီက့ဟဲက့ၤ တၢ်ကါဘၣ်သုတလဲၤလူၤ ခီလၢတၢ်ကါဘၣ်ဟံၣ်ပူၤ. အဃိသတးန့ၣ်ဒီး ပနာ်အီၤလၢပှၤဂုၤပှၤဂၤအခီၣ်ဒ့ ပနာ်အီၤလၢပှၤဂၤအတၢ်ရဲၣ်တၢ်ကျဲၤ, ပတဆိကမိၣ်လီၤလၢ ပှၤဂၤမၤသ့ ပမၤသ့ ပှၤဂၤအီၣ်သ့ ပအီၣ်သ့ ပတဆိကမိၣ်ဘၣ်. အဃိပမ့ၢ်ဆိကမိၣ်လၢ ပအိၣ်ဒီကလုာ်ညါဒီး ပမ့ၢ်ပှၤဒီတကလုာ် တမ့ၢ်ပှၤတဂၤဒီး ပအိၣ်ဒီးပသုးမုၢ်သံၣ်ဘိ ပအိၣ်ဒီးပခိၣ်ပနၢ် ပအိၣ်ဒီးပပဒိၣ်ပပှၢ် ပအိၣ်ဒီးပထံဖိကီၢ်ဖိ ပှၤကူၣ်ဘၣ်ကူၣ်သ့အိၣ် ပှၤတကူၣ်ဘၣ်ကူၣ်သ့အိၣ်, ဒီးပှၤဖျီၣ်စိအိၣ် တဖျီၣ်စိအိၣ်, နာ်က့ပမ့မ့ၢ်ခိၣ်နၢ်လၢအပှဲၤတၢ်သ့ ဆိကမိၣ်တၢ်ဘျဲးဃံးတၢ်နုာ်န့ၣ်ဒီး ပှၤဂၤနာ်န့ၢ်အထံဖိကီၢ်ဖိသ့န့ၣ် ပနာ်ပထံဖိကီၢ်ဖိဘၣ်သ့, ပနာ်ပှၤဂၤနာ်န့ၢ်အသုးမုၢ်သံၣ်ဘိသ့ဒီး ပနာ်န့ၢ်ပသုးမုၢ်သံၣ်ဘိကသ့. အဃိသတးန့ၣ်ဒီး ပကဘၣ်ဆိကမိၣ်, နက့ၤကွၢ်ပဟံၣ်အဒိဒ်သိးလၢ ခီပူၤအစခါမ့ၢ်ဂ့ၤ, အန့ၣ်ဂၤဖးပူၤအစခါမ့ၢ်ဂ့ၤန့ၣ် ပကကွၢ်ဒီးပှၤသုးဖိသံၣ်ဖိလၢလဲၤခီဖျိတ့ၢ်ဝဲလၢတၢ်လီၢ်ဝဲန့ၣ်ဒီး ဒုၣ်ဒါသ့ၣ်တဖၣ်လၢအဂီၢ်န့ၣ် နးတချုး မ့ၢ်တဲတၢ်ကတိၤလၢလဲၣ်န့ၣ် မံဖဲန့ၣ် အီၣ်ဖဲန့ၣ် အ့ၣ်ဖဲန့ၣ် ဆံးဖဲန့ၣ်န့ၣ် လၢအဂီၢ်န့ၣ် နးတချုး, ဘၣ်ဆၣ်န့ၣ်က့ဒီး ဒ်သိးအခိၣ်နၢ်နဲၣ်လီၤဝဲအသိး တဲပံၤအ့အ့ဆါဆါ ထံကီၢ်ကအိၣ်ဂၢၢ်ဆိးကျၢၤအဂီၢ်န့ၣ်ဒီး ပမူပဒါတၢ် သူၣ်တၢ်ဂိၢ်ငါတၢ်ဂိၢ် နမူနဒါယမူယဒါ ဒီးအတကွၢ်ဝဲဒၣ်လၢ အမ့ၢ်သးကွၢ်လၢကျိၣ်မဲာ်စ့မဲာ်န့ၣ် အမၤဝဲတကဲဘၣ် တၢ်လၢဒုၣ်ဒါန့ၣ် အတကွၢ်ကျိၣ်မဲာ်စ့မဲာ်ဘၣ်. မ့ၢ်န့ၣ်ကဖျါန့ၣ် ကွၢ်လၢအထံကီၢ်တဘ့ၣ်န့ၣ် ကပၢဝဲဒၣ်ပှၤတကလုာ် ကပၢဃာ်ဝဲ ကဂၢၢ်ကျၢၤဝဲ ဒီးကအိၣ်ဆိးဝဲကန့ၢ်ဒီး အတၢ်ထီၣ်သုတၢ်ဖီခိၣ် သုတန့ၢ်ဟံးလီၤဆ့ၣ်နီၤသုတသ့အဂီၢ်န့ၣ်ဒီး ဒုၣ်ဒါန့ၣ်ဒီး တူၢ်နၢ်တူၢ်ဖှီၣ်အသး တူၢ်သံတူၢ်ပှၢ်အသး အဃိသတးန့ၣ်ဒီး ပဝဲနာ်က့ဒီး ပမ့ၢ်က့ၤကွၢ်က့ၤ ပတူၢ်နၢ်တူၢ်ဖှီၣ်တူၢ်သံတူၢ်ပှၢ်သးလၢထံဖိကီၢ်ဖိမ့ၢ်သုးမုၢ်သံၣ်ဘိန့ၣ် နံၣ် 70 ဘျဲၣ်လံ. ပအိၣ်ဒံးဒၣ်တၢ်လၢတၢ်ဂဲၤလိာ်အဖၢမုၢ်လီၤဒီး တၢ်ဖှီၣ်တၢ်ယာ်န့ၣ် ကဟဲတုၤပှၤအါမံၤ. ပမ့ၢ်ဒ်သိးအပူၤကွံာ်ပတဲ ပမ့ၢ်ဃ့ၢ်မ့ၢ်အိၣ်ကလိာ်လၢဒီ, ဒီမ့ၢ်အိၣ်ကလိာ်လၢလွး, လွးမ့ၢ်အိၣ်ကလိာ်လၢ ထးပျၢ်, ထးပျၢ်မ့ၢ်အိၣ်လံဒီးကလိာ်လၢ အန့ၣ်ဂ့ၤနီၢ်ကွၢ် ကလိာ်ဝဲတၢ်အါမံၤ. ဘၣ်ဆၣ်နာ်က့ဒီး လိၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်လၢအအိၣ်ဒီးပှၤန့ၣ် ဖဲပသူအီၤသ့ပသူအီၤန့ၣ် ပကဘၣ်သူဒီး အနီၣ်ဂံၢ်တၢန့ၣ် ပကဘၣ်နာ်န့ၢ်လိာ်သး ကညီဖိကဒဲကဒဲ ကဘၣ်ပာ်လုၢ်ပာ်ပှ့ၤလိာ်သး မ့ၢ်ကမၣ်လၢပုၢ်ပုၢ်ဆီကဲ မ့ၢ်ကမၣ်လၢဝဲၢ်ဝဲၢ်ဆီကဲ, ပုၢ်မ့ၢ်တဲဒီးဝဲၢ်ကနၣ် ဝဲၢ်မ့ၢ်တဲဒီးပုၢ်ကနၣ်န့ၣ် ကမ့ၢ်တၢ်ဂ့ၤလၢပပှၤကလုာ်ကညီအဂီၢ်လီၤ. ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤ ပသုးမုၢ်သံၣ်ဘိခဲအံၤန့ၣ်ဒီး ပကတဲအပူၤကွံာ်ထီဘိယတဲ ပသုးမုၢ်သံၣ်ဘိန့ၣ် ပကတဲအဂ့ၢ် ပကတဲအီၤအဂ့ၢ်အကျိၤလၢအလီၢ်လီၤတိၢ်လီၤဆီန့ၣ် ပတဲအလီၢ်တအိၣ်ဘၣ်. ဖဲအဝဲအမူဒါအိၣ် ဖဲအမၤဝဲသ့ခိၣ်နၢ်နဲၣ်လီၤန့ၣ် မၤဝဲအဂ့ၤကတၢၢ်. နာ်က့တဘျီတခီၣ်န့ၣ် လိၣ်က့ၤလၢတၢ်ခိၣ်သ့ၣ်, တၢ်ခိၣ်သ့ၣ်ဟီန့ၣ်ဒီး တၢ်ပၢတၢ်ဆှၢတၢ်မုၢ်လၢ်တၢ်ကွၢ်စိဟီန့ၣ်ဒီး တလိလိာ်သးလၢအသုးမုၢ်သံၣ်ဘိအတၢ်ဟူးတၢ်ဂဲၤဘၣ်န့ၣ် ပတဲသ့လီၤ. သုးမုၢ်သံၣ်ဘိန့ၣ် ဂဲၤဝဲလၢကန့ၢ်ထံန့ၢ်ကီၢ်ကီၢ် ဒ်သိးပဟ့ၣ်အဒိ ဒ်သိး သုးခိၣ်ဒးဘီမ့ၢ်ဂ့ၤ, သုးခိၣ်အဲၣ်စ့ဝါမ့ၢ်ဂ့ၤ, ကၠီကီၢ်မ့ၢ်ဂ့ၤ, ဘိၣ်ကၠီၣ်သဲးမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် လၢပထံၣ်အီၤသ့ ပကွၢ်ဖျါလၢ media န့ၣ်ဒီး မၤဝဲအဂ့ၤကတၢၢ် ဒ်သိးပဖုသုးရိၣ်မဲခိၣ်ကျၢၢ်ခံ ဖုဘီမ့ၢ်ဂ့ၤ လၢသုးက့ယဲၢ်တပၤန့ၣ် ဒီးဂုာ်ကျဲးစၢးမၤဝဲအဂ့ၤကတၢၢ် လၢတလိၣ်ဘၣ်ဝဲဒၣ်လၢ ကလုာ်ဒိၣ်စိအတၢ်ပၢတၢ်ပြးဖီလာ်ဘၣ် အဲၣ်ဒိးအိၣ်ဝဲဒၣ်လၢ ပဖီၣ်တၢ်စုကဝဲၤလံ တၢ်ပၢတၢ်ပြးန့ၣ် အိၣ်ဒၣ်လၢပစုပူၤ ပတၢ်ပၢတၢ်ပြး ပထံဖိကီၢ်ဖိမ့ၢ်ဂ့ၤ, စူၢ်လံပှၤလၢ နာ်လံပှၤလၢ ပသုးမုၢ်သံၣ်ဘိ စူၢ်လံပှၤနာ်လံပှၤ, ပကဘၣ်နာ်လၢပဒုၣ်ပဒါတၢ်ပၢတၢ်ပြး ပဘၣ်မၤသကိးတၢ်ဒီးဒုၣ်ဒါထံရူၢ်ကီၢ်သဲးန့ၣ် အလီၢ်တအိၣ်လၢၤဘၣ်. သုးမုၢ်သံၣ်ဘိတနီၤန့ၣ် ထံၣ်ဝဲကန့ၣ်လီၤ. ပဘူၣ်ပတီၢ်ပကနီၢ်ကစၢ်ဒၣ်ဝဲကဘၣ်ဆၢတဲာ်အီၤ, ပလုၢ်ပပှ့ၤကဘၣ်ဆၢတဲာ်အီၤ, ပလုၢ်ပပှ့ၤ ပမ့ၢ်မၢပှၤဂၤဆၢတဲာ်န့ၢ်ပှၤန့ၣ်ဒီး တမ့ၢ်တၢ်လၢအလဲၤထီၣ်လဲၤထီ, ပထံရူၢ်ကီၢ်သဲးအမဲာ်ခံဒ်သိးအပူၤကွံာ်မးကယတဲ ပထံရူၢ်ကီၢ်သဲးအပျံၤန့ၣ် ပမ့ၢ်လဲၤကၢဒီး ပဒုၣ်ပဒါထံရူၢ်ကီၢ်သဲးပျံၤန့ၣ်ဒီး မ့ၢ်ဒၣ်တခါလၢပမၤအလီၤဂာ်ပှၤသးပှၢ်တဲ ပလူကမၣ်ဟီၣ်ပူၤလီၤ. ကဖျိထီၣ်လၢတၢ်ဖးဖီဒီးတကဲထီၣ်ဟီၣ်ဘၣ်, ဒီးကဟးဂီၤကွံာ်လီၤ. အဃိန့ၣ်ဒီး ပကဘၣ်ဆိကမိၣ်သကိးက့ၤအီၤ ယၤတဂၤယတၢ်ကွၢ်. အဃိသတးန့ၣ်ဒီး နမ့ၢ်က့ၤကွၢ်ဒ်သိး ပမ့ၢ်က့ၤကွၢ်က့ၤလၢပသရၣ်ရှါနံၣ်အ YouTube channel တဲဘၣ်ဃးလၢကီၢ်အမဲရကၤ ကဃုထၢထီၣ်ဝဲဒၣ် အထံရူၢ်ကီၢ်သဲးအခိၣ်နၢ်လၢအသီခဲအံၤ ဘၣ်ဃးလၢ ပၣ်တံၣ်ခံဖု Republican ဒီး Democracy မ့ၢ် ပမ့ၢ်တဲန့ၣ် ဒီးပၣ်တံၣ်ဝဲခံဖု, အဃိသတးန့ၣ်ဒီး တဖုတဖုန့ၣ်ဒီး ပာ်ဖျါထီၣ်သးလၢကကဲဘျုးကဲဖှိၣ်လၢထံဖိကီၢ်ဖိအဂီၢ်ဒ်လဲၣ်, ကမၤလဲၤထီၣ်လဲၤထီထံကီၢ်ဒ်လဲၣ်, ကမၤလီၤစှၤတၢ်ပၢ တၢ်ဟ့ၣ်ခိတၢ်ဟ့ၣ်ခိသွဲလၢ ထံဖိကီၢ်ဖိ တူၢ်လိာ်တသ့တဂၤန့ၣ်ဒီး တၢ်ကဘၣ်မၤစှၤလီၤကျိၤကျဲဒ်လဲၣ်, ခိၣ်နၢ်တဂၤဂၤန့ၣ် ကပၢတၢ်န့ၣ် ပာ်ဖျါထီၣ်ဝဲအတၢ်ဘူၣ်တၢ်လၢ် တၢ်လၢအကဘၣ်ပၢတၢ်ဆှၢတၢ်ဒ်သိးထံဖိကီၢ်ဖိ ကအဲၣ်ဘၣ်အီၤ, ဒီးဒ်အတဲဝဲသိးလူၤထီၣ်ဝဲအမျးကယၤ 100 မ့ၢ်တနံၤနာ်က့န့ၣ် 60 70 န့ၣ် ကဘၣ်နံၤ အန့ၣ်ထံဖိကီၢ်ဖိတဲအလီၢ်တအိၣ်ဘၣ်. အဃိသတးန့ၣ်ဒ်သိး တၢ်လၢအကမၤဝဲတခါခါန့ၣ် ဘိးဘၣ်သ့ၣ်ညါဆိဝဲထံဖိကီၢ်ဖိ ယမ့ၢ်ပၢတၢ်ဆှၢတၢ်န့ၣ် ယကမၤဒ်အံၤ ယကမၤဒ်အံၤ, ဒီး ဒ်သိးအတၢ်တဲအသိးဒ်သိးပတဲမ့ၢ်ကန့ၣ် ပၢဝဲဆှၢဝဲမ့ၢ်တလၢထီၣ်ပှဲၤထီၣ်လၢအတၢ်တဲ 100 မျးကယၤဘၣ်ဆၣ်န့ၣ် စှၤကတၢၢ်ဖဲ 60 70 န့ၣ် ကဘၣ်တုၤ, မ့ၢ်တုၤန့ၣ်ဒီးထံဖိကီၢ်ဖိန့ၣ် တဲအလီၢ်တအိၣ်က့ဘၣ်. ဒီးအဃိသတးန့ၣ်ဒီး ပတဲဒီးပလူၤထီၣ်အီၤလၢထီၣ်ပှဲၤထီၣ်န့ၣ် ပလူၤအီၤတနံၤနီတဂၤ ပတၢ်တိၤဒီးပကစၢ်န့ၣ် ပတၢ်ကတိၤန့ၣ် ပတၢ်ကတိၤမ့ၢ်ပတၢ်ကွၢ်န့ၣ် ဒိၣ်န့ၢ်ဒံးပတၢ်ဖံးတၢ်မၤဒံး. အဃိပှၤသးပှၢ်တဲတၢ်မၤဒီးတၢ်တဲန့ၣ်ဒီး တၢ်တဲန့ၣ် အတဒိၣ်န့ၢ်ဒံးတၢ်မၤဘၣ်, တၢ်မၤန့ၣ်ဒိၣ်န့ၢ်ဒံးတၢ်တဲဒံး. ပှၤတဂၤလၢတတဲတၢ်ဘၣ်ဒီးမၤတၢ်န့ၣ် ကဲထီၣ်ဒိၣ်ထီၣ် ကဲထီၣ်လိၣ်ထီၣ်, ပှၤတဂၤလၢတဲလဲၤလဲၤ မ့ၢ်တမၤဝဲန့ၣ်ဒီး အသူအသၣ်ဖျါထီၣ်ဝဲတသ့ဘၣ်. အဃိန့ၣ် တၢ်မၤန့ၣ် အရ့ဒိၣ်န့ၢ်ဒံးတၢ်တဲဒံး. အဃိန့ၣ်ဒ်သိးပဝဲပတဲခဲအံၤန့ၣ် တမ့ၢ်လၢ ပတဲဒီးအလၢထီၣ်ပှဲၤထီၣ်သ့ဘၣ်ဒီး မ့မ့ၢ်လၢပှၤကနၣ်ဝဲဒီးမ့ၢ်ဘၣ်ဒီးမ့ၢ်ဟံးန့ၢ်ဝဲ မ့ၢ်မၤထွဲဝဲဟီဒီး အကဲထီၣ်လိၣ်ထီၣ်ဝဲသ့. မ့မ့ၢ်လၢပဒုၣ်ပဒါန့ၣ် နမ့ၢ်က့ၤကွၢ်လၢ social media န့ၣ်ဒီး အဝဲန့ၣ်နက့ၤကွၢ်ဟီန့ၣ်လၢ ဘၣ်ယဲၢ်ဆဲးဒီးထံဂၤကီၢ်န့ၣ် မ့မ့ၢ်တၢ်မံၤမံၤအိၣ်ဒၣ်လၢအဖူလဲၣ်ဝဲဒီးမၤဘျ့ဝဲဒၣ်လၢအဘ့ၣ်ခိၣ် ဒီးတၢ်မၤဟီန့ၣ်ဒီး အိၣ်ဖျါထီၣ်န့ၣ် အိၣ်ဒၣ်ထဲတၢ်ဆီၣ်တံၢ်မၤနၢၤ တၢ်မၤသံမၤဝီ တၢ်ဒိၣ်စိဒိၣ်ကမီၤလီၤ. ဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်လီၤ. တၢ်လၢကီၢ်ပယီၤတဘ့ၣ်အပူၤန့ၣ် ဒီးပယီၤ ဒ်ပစံးအသိး မီၤစိရိၤအတၢ်မၤန့ၣ် ဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်လီၤ. ပဝဲပှၤကညီဖိနာ်က့ဒီး ပပၢၢ်ဆၢတၢ်လၢအနံၣ်ပှဲၤန့ၣ်ဒီး ပထီဒါဒီးပတြီဆၢက့ၤဝဲဒၣ် မီၤစိရိၤတဖုဒ်သိး သုတဒိးဆိလၢပထံဖိကီၢ်ဖိအဖီခိၣ်မ့ၢ်ဂ့ၤ, သုတဂုာ်န့ၢ်ပပှၤကလုာ်ဒီကလုာ်ညါအဟီၣ်ခိၣ်ကပံာ်မ့ၢ်ဂ့ၤ, ဘၣ်မနုၤလဲၣ် ဘၣ်မနုၤဘၣ် သုတဂုာ်ဝဲလဲၣ်. ပဝဲန့ၣ် ပထံပကီၢ်အိၣ်, ပပဒိၣ်ပပှၢ်အိၣ်, ပသုးမုၢ်သံၣ်ဘိအိၣ်, ဒီးပထံဖိကီၢ်ဖိအိၣ်, ပှၤကူၣ်ဘၣ်ကူၣ်သ့အိၣ်, ပှၤတကူၣ်ဘၣ်ကူၣ်သ့အိၣ်. အဃိသတးန့ၣ်ဒီး ပဂဲၤဆၢထၢၣ်ပၢၢ်ဆၢအီၤလၢဒ်သိးတၢ်ခွဲးတၢ်ယာ်ဝဲ ပကန့ၢ်က့ၤ ပကန့ၢ်ပၢလိာ်က့ၤသး, ကညီဖိကဒဲကဒဲကဘၣ်ပၢလိာ်သး, ဒီးကဘၣ်အိၣ်လၢတၢ်ကဟုကယာ်ဖီလာ်, ဒီးကဘၣ်နၢ်ပၢၢ်လိာ်သး, ကဘၣ်ပာ်လုၢ်ပာ်ပှ့ၤလိာ်သး. ပမ့ၢ်က့ၤကွၢ်က့ၤတၢ်အိၣ်သးအကပၤပၤဟီဒုဒီး နကနၣ်က့ၤလၢနၢ်ကွၢ်က့ၤလၢမဲာ်ဒီး အိၣ်ဒီးတၢ်ဆဲးကျိးဆဲးကျဲဒီးဒီပုၢ်ဒီဝဲၢ်တနီၤသုးမုၢ်သံၣ်ဘိတနီၤလၢထံလီၢ်ကီၢ်ပူၤဟီဒု တၢ်မ့ၢ်ဟံးက့ၤဘၣ်ဖုးပထံပကီၢ်လၢမုၢ်ဆ့ၣ်မုၢ်ဂီၤသတူၢ်ကလာ်န့ၣ်ဒီး ပပှၤကလုာ်န့ၣ် အကန့ၢ်ပၢလိာ်က့ၤအသးန့ၣ် ကီဝဲဒိၣ်မး, လၢတၢ်တဂၤတဂၤ တၢ်ထံၣ်တလီၤပလိာ် တၢ်ဆိကမိၣ်တလီၤပလိာ် တဂၤအဲၣ်ဒိးဟံးစိဟံးကမီၤ တဂၤအဲၣ်ဒိးဟံးန့ၢ်လီၢ်ဟံးန့ၢ်လၤန့ၣ် လၢကဒဲကဒဲန့ၣ် ကဘၣ်ဒုးလိာ်ကယၤလိာ်က့ၤဒီးသး လၢလၢကဆ့ၣ်နီၤကန့ၢ်န့ၣ် တဂၤအဲၣ်ဒိးဂုာ်လီၤဆ့ၣ်နီၤ ခံဂၤအဲၣ်ဒိးလုၢ်ဆ့ၣ်နီၤ ဘၣ်မနုၤလဲၣ်န့ၣ် ခဲန့ၣ် ပပှၤကလုာ်ဟီန့ၣ်ဒီး ဒုၣ်ဒါမၤဟီန့ၣ်ဒီး လီၤဖးဝဲအဖုအထၢ DKBA ဖဲန့ၣ် PC ဖဲန့ၣ် DKBA ခံ DKBA PC အီၤ ပယီၤအဲၣ်အီၤ ဒီး KTL အီၤ KNL KNDO အီၤ ဂဲၤကီၢ်ဂဲၤသးဂဲၤမုၢ်ဂဲၤဒၢး လၢတၢ်အါမံၤအဖီခိၣ် တဖုဖုအဲၣ်ဒိးဂုာ်လီၤဆ့ၣ်နီၤ တဖုဖုအဲၣ်ဒိးဂုာ် ဟံးတၢ်စိတၢ်ကမီၤ တၢ်န့ၣ်သ့ၣ်တဖၣ်န့ၣ်ဒီး တၢ်မၤန့ၣ်သ့ၣ်တဖၣ်န့ၣ်ဒီး မ့ၢ်တၢ်တခါလၢ ပကမ့ၢ်ဘၣ်ရဲၣ်သဲကတီၤလၢဆ့ၣ်နီၤက့ၤအဂီၢ်န့ၣ် ကီဘၣ်မနုၤလဲၣ် လီၤဆ့ၣ်နီၤတဖျၢၣ်အဲၣ်ဒိးထဲပှၤဆ့ၣ်နီၤလီၤ. ဒီးလၢတၢ်အ့ၣ်လိာ်သးလၢတၢ်ဂုာ်လီၤဆ့ၣ်နီၤ တၢ်ဂုာ်လီၤဂုာ်လၤဂုာ်စိဂုာ်တၢ်စိတၢ်ကမီၤဒ်န့ၣ်ဒီး ပထံဖိကီၢ်ဖိကမူလၢပသီၣ်ပကျါန့ၣ်ကီဝဲ ဘၣ်မနုၤလဲၣ် တဂၤဂၤအဲၣ်ဒိး န့ၢ်တၢ်မး နဃုလၢန့ၣ်ဂၤဒီးနဘၣ်ပျံၤ နဃုလၢဂၤဒီးနဘၣ်ပျံၤလၢန့ၣ်ဖု နဃုလၢန့ၣ်ဖု နဘၣ်ပျံၤလၢဖု တၢ်ကတၢၢ်ကတၢၢ်န့ၣ်ဒီး ပကပၢတၢ်ပြးတၢ်အဂီၢ် ပထံဖိကီၢ်ဖိကအိၣ်မူလၢပသိးကျါန့ၣ် ကကီကခဲဝဲ ဘၣ်မနုၤလဲၣ် ဒ်သိးသုတကီကဲခီန့ၣ်ဒီး ဒ်သိးတၢ်လၢပမၤတခါ ပထံဖိကီၢ်ဖိကတူၢ်လိာ်ကသ့န့ၣ်ဒီး ပဝဲပဖီၣ်တၢ်စုကဝဲၤ ပကဲခိၣ်ကဲနၢ် ပဘၣ်ကွၢ်က့ၤအီၤ ပထံဖိကီၢ်ဖိတဲဒၣ်အံၤအဘၣ်ကမၣ် နမ့ၢ်ဃုလၢ DKBA ဒီး လၢပယီၤတဆၢတတူၢ်လိာ် နမ့ၢ်ဃုလၢ PC ဒီးလၢနဆၢတတူၢ်လိာ် တဖုဖုအိၣ်ဒီးထံဖိကီၢ် တဖုဖုအိၣ်ဒီး သုးမုၢ်သံၣ်ဘိအဃိန့ၣ်ဒီး ထံဖိကီၢ်ဖိအိၣ်မူ ဒီးကဘၣ်ပိာ်ဘၣ်တဲမ့ၢ်ဂ့ၤ တၢ်လၢတလိၤဃီထံဖိကီၢ်ဖိမ့ၢ်ဘၣ်ထိၣ်လိၤထိၣ်ဃီန့ၣ်မ့ၢ်ကီဝဲ ဒီးထံဖိကီၢ်ဖိဘၣ်ပျံၤက့ၤတၢ် ဘျီန့ၣ်ဒီး ဒုၣ်ဒါမ့ၢ်တဲဝဲလၢ သုလီၢ်ကီက့ၤထံကီၢ်အံၤ ယဟ့ၣ်လီၤက့ၤသုကလံ သုလီၢ်ကီသုတပၢၤအီၤမ့ၢ်ဒီး ယဟ့ၣ်လီၤက့ၤသုတပၢၤသုဖီအီၤ ဒီးတဂၤဂၤတပၢၤဖျၢၣ်အဲၣ်ဒိးတဂၤဟံးတဂၤဟံးတဂၤအဲၣ်ဒိး တီခိၣ်တဂၤအဲၣ်ဒိးပၢၤဃာ်ဘျီန့ၣ်ဒီး ပထံဖိကီၢ်ဖိ ကမူလၢပထီသီၣ်န့ၣ်ကကီဝဲ ဒ်သိးသုတကီတဂ့ၤအဂီၢ်န့ၣ်ဒီး ဆၢကတီၢ်ခဲ ဆၢကတီၢ်ဂ့ၤဝဲလၢကညီဖိလၢအဖီၣ်တၢ်စုကဝဲၤကိးဖုဒဲးန့ၣ်ဒီး ကဘၣ်သးလီက့ၤကီးထံဖိကီၢ်ဖိအတၢ်မိၣ်န့ၢ်သးလီ ကဘၣ်လီကီက့ၤကီးအထံအကီၢ်လၢ တၢ်ပၢတၢ်ပြး အိၣ်ဃူအိၣ်ဖိးတုၤလၢအမ့ၢ်ကဲထီၣ်လိၣ်ထီၣ်လံဒီးတၢ်ပၢတၢ်ပြးလံလီၤဒီး တဂၤလၢလီၢ်သနၢၣ် DKBA ကဘၣ်ပၢ ကဘၣ်ပၢဝဲသုးက့မတၤလဲၣ် ကီၢ်ရ့ၣ်မတၤလဲၣ်ဒီး ဒ်သိးအပူၤကွံာ်ပတဲကီၢ်အမဲရကၤ state ဘ့ၣ် 50 ဒီး state တဘ့ၣ်ဒီးအခိၣ်တဂၤ state တဘ့ၣ်အခိၣ်တဂၤအသိးန့ၣ်ဒီး state တဘ့ၣ်တဘ့ၣ်အတၢ်လဲၤထီၣ်လဲၤထီတဒ်သိးဘၣ် ခီဖျိတၢ်ကဲခိၣ်ကဲနၢ်တနီၤအဲၣ်ဝဲကျဲ အဲၣ်ဝဲကပိၤ အဲၣ်ဝဲအထံဖိကီၢ်ဖိန့ၣ်ဒီး တၢ်သူၣ်ထီၣ်ခူသူၣ်ထီၣ်ဝ့ၢ် သူၣ်ထီၣ်တၢ်ဃံတၢ်လၤ သူၣ်ထီၣ်တၢ်တဂၤတဂၤန့ၣ် state တဘ့ၣ်ဘ့ၣ်တဒ်သိးဘၣ် ခီဖျိလၢတၢ်ပၢတၢ်ပြးလၢထံဖိကီၢ်ဖိအဲၣ်ဘၣ်အီၤမ့ၢ်ဂ့ၤ တၢ်ပၢတၢ်ပြးလၢမ့ၢ်ခိၣ်နၢ်လၢတအဲၣ်လိာ်သးမ့ၢ်အဲၣ်တၢ်မနုၤလဲၣ်န့ၣ် နလဲၤဟးလၢ state ဘ့ၣ်ဘ့ၣ် အမၤကျဲမၤကပိၤမ့ၢ်ဂ့ၤ တၢ်ဃံတၢ်လၤမ့ၢ်တဒ်သိးလိာ်သးဘၣ် ဒ်န့ၣ်အသိး DKBA မုၢ်တနံၤလၢတၢ်ဃူတၢ်ဖိးလၢ DKBA ကပၢတၢ်လီၢ်ဖဲလဲၣ် ကပၢ သုးက့ဖဲလဲၣ်ဘ့ၣ် ကီၢ်ရ့ၣ်ဖဲလဲၣ်ဘ့ၣ်လဲၣ် မီၤဆံသူၣ်ကပၢဖဲလဲၣ် စတံကပၢဖဲလဲၣ် အန့ၣ်နီၢ်မုၣ်ကပၢဖဲလဲၣ် ဒီး KNLA ကပၢဖဲလဲၣ် KNDO ကပၢဖဲလဲၣ် KTLA ကပၢဖဲလဲၣ် တၢ်မ့ၢ်မုာ်မ့ၢ်ခုၣ်န့ၣ် ပသုးက့ကဘၣ်အိၣ်ဝဲ နွံက့ဃိးက့အက့လၢအဆံလီၤ. မ့ၢ်ဆံဘျီန့ၣ် သုးက့တဘ့ၣ်ဘ့ၣ်ဒီး တၢ်ပၢတၢ်ဆှၢတဂၤတဂၤဒီး တၢ်လဲၤထီၣ်လဲၤထီမ့ၢ်တဒ်သိးလီၤလီၤနာ်က့န့ၣ် အနီၢ်နီၢ်န့ၣ် အထူၣ်မိၢ်ပှၢ်န့ၣ် ကဘၣ်မ့ၢ်တထူၣ်ဃီလီၤ. ဒ်အမ့ၢ်ကီၢ်သူလ့ၤလီၤ. ထံကီၢ်မ့ၢ်ဝဲကီၢ်သူလ့ၤလီၤ. ပမ့ၢ်အိၣ်ဖးဖဲလဲၣ်ဖဲလဲၣ်န့ၣ်ဒီး အရ့ဒိၣ်လၢကဘၣ်စၢဖှိၣ်က့ၤသုး မုၢ်တနံၤဒီး တၢ်ပၢတၢ်ပြးပၢလိာ်ပြၢလိာ်သးလီၤ. မုၢ်တနံၤလၢမ့ၢ်လီၤကဲလီၤခိၣ်နၢ် သုးက့နွံခိၣ်အဲၣ်ဒိးကဲဝဲ ကိတိာ်ခိၣ်ကျၢၢ်ဧါ ကီၢ်ခိၣ်ဧါ ဒီးခီၣ်ရ့သးက့ အဲၣ်ဒိးကဲလၢသုးက့ယဲၢ်ပာ်သ့, အဲၣ်ဒိးကဲလၢသုးက့နွံပာ်သ့, အဲၣ်ဒိးကဲလၢသုးက့ဃိးပာ်သ့, အဲၣ်ဒိးကဲလၢသုးက့ခွံပာ်သ့, အဲၣ်ဒိးကဲလၢသုးက့တဆံအပ့ၤ, လိၣ်က့ၤဒၣ်လၢထံဖိကီၢ်ဖိကဃုထၢအီၤဒီး တနံၣ်ဒီးတနံၣ် မ့ၢ်ခီၣ်ရ့က့ၤအသးလီၤ. အဃိသတးန့ၣ်ဒီး တၢ်လၢထံကီၢ်လၢအပၢတၢ်ပြးတၢ်န့ၣ်ဒီး ဒ်သိးအပူၤကွံာ်တဲလံ ယက့ၤကွၢ်က့ၤတၢ်အိၣ်သးလၢ တၢ်လီၢ်တတီၤအံၤတီၤဒ်သိးပဟဲအိၣ်ဘၣ်န့ၣ်ဒီး ဒိးသန့ၤသးလၢထံဖိကီၢ်ဖိလီၤ. ထံကီၢ်မ့ၢ်မုာ်မ့ၢ်ခုၣ်နာ်က့ ထံဖိကီၢ်ဖိနာ်က့အိၣ်ဒီး အတနီၤကျါအိၣ်ဒီးမိၢ်ခိၣ်ပၢ်ယၢ် အိၣ်ဒီးတၢ်စုအံၤခီၣ်တဃာ်ဒီး မ့ၢ်ဆီလီၤဘၣ် company မ့ၢ် မ့ၢ်မၤဘၣ်သူၣ်လီၤဘၣ် ဆီလီၤဘၣ်မုၢ်ကျိၤဝဲၤကွာ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် လဲၤက့ၤလၢထံကီၢ်ပဒိၣ်အထဲမ့ၢ်ဂ့ၤ ဘၣ်တၢ်ပၢတၢ်ဆှၢက့ၤအီၤလၢ ထံကီၢ်အတၢ်ပၢတၢ်ပြးန့ၣ်ဒီး သုးမုၢ်သံၣ်ဘိဒီးအကံၢ်ကၠီကအါထီၣ်တၢ်လဲၤထီၣ်လဲၤထီဒီးကအိၣ်ထီၣ် န့ၣ်ဘျီဒီးကမ့ၢ်တၢ်ဂ့ၤလၢပပှၤကလုာ်အဂီၢ် မ့မ့ၢ်က့ၤကွၢ်ခဲအံၤ ညီညီဖိ ပပှၤကလုာ်ကန့ၢ်ကီၢ်ညီညီဖိဒီး ကမၤန့ၢ်ထံမၤန့ၢ်ကီၢ်ဒီး ပကွၢ်လၢမဲာ်ကနၣ်လၢနၢ်ဒီး ပတဲကျိာ်တဲကျဲတၢ်ဒီး ပဒီပုၢ်ဒီဝဲၢ်လၢထံလီၢ်ကီၢ်မ့ၢ်ဂ့ၤ ပပှၤကလုာ်သူၣ်ဒူသးမ့ၢ်ဂ့ၤမ့ၢ်ဂ့ၤန့ၣ်ဒီး တၢ်အိၣ်သးမ့ၢ်လဲၤအပျၢၤကါအံၤန့ၣ် သုးမဲာ်ညါနံၣ် 30 န့ၣ် ပပှၤကလုာ်တၢ်သဘျ့တမ့ၢ်အညီဘၣ်. သုးမဲာ်ညါ 30 ပတတဲလၢ 10 20 ဘၣ် 30 သုးမဲာ်ညါနံၣ် 30 န့ၣ် ပပှၤကလုာ်အံၤ အကမၤန့ၢ်ထံမၤန့ၢ်ကီၢ်မ့ၢ်ဂ့ၤ တမ့ၢ်တၢ်ညီဒီး ထံဖိကီၢ်ဖိကန့ၢ်ဘၣ်တၢ်မုာ်တၢ်ခုၣ်န့ၣ် တမ့ၢ်တၢ်ညီဘၣ်. ဘၣ်မနုၤလဲၣ် ထံဖိကီၢ်ဖိဒၣ် ထီဘိတဲပှၤလီၤလၢ အပူၤကွံာ်ပတဲဒၣ်လၢယဲၢ်မ့ၢ်ပျီမ့ၢ်ဂ့ၤ လၢလၢၢ်ပျီကၠီၣ်ပျီမ့ၢ်ဂ့ၤ တဲလၢဒိၣ်ဧၢ ခွါဧၢ ကၠီဧၢ သုအိၣ်လၢအဟၢဒုး သုကွၢ်မ့ၢ်တလိၣ်န့ၣ် ဘၣ်တဲလီၤ. ပဝဲဒ်ပအိၣ်ဖဲပတဲတဘူၣ်ဘၣ် ပမ့ၢ်တဲန့ၣ် ပဘၣ်ခိၣ်သးဃ့အပူၤကဘၣ်အိၣ် ဒီးပမ့ၢ်တဲန့ၣ် ပဘၣ်လဲၤခိၣ်လီၤပာ်ဆိပပူၤမး ပဘၣ်တဲ တၢ်တဲဒ်သိးသုတဲန့ၣ် အဃိသတးန့ၣ်ဒီး ယဆိကမိၣ်ထံဖိကီၢ်ဖိပာ်ဖျါထီၣ်တၢ်ပီးတၢ်တဲတုၤအံၤ တုၤဒၣ်လဲာ်သုးမုၢ်သံၣ်ဘိန့ၣ် အတဲပှၤန့ၣ် တမ့ၢ်နီၢ်ခါ သုးဖိယိယိဘၣ် တုၤလၢဆၣ်ခံဖျၢၣ်သၢဖျၢၣ် တုၤလၢသုးဒ့ခိၣ်ပတီၢ် တဲပဝဲန့ၣ်ပတဲတဘူၣ်ဘၣ် တၢ်တခါခါန့ၣ် ပှၤတဲပှၤဒီးလဲၤဒီးလဲၤ ပှၤတဲဟဲက့ၤဟဲက့ၤဒီး ပမၤဒ်ဖဲခိၣ်နၢ်န့ၣ်လီၤ ပမၤဂ့ၤတၢ် မ့ၢ်ပကတဲတၢ်ဒ်ပတဲတဘူၣ်ဘၣ် ပမ့ၢ်တဲန့ၣ်ဒီး တၢ်ကီတၢ်ခဲအိၣ်လၢပဂီၢ်လီၤ. အဃိသတးန့ၣ်ဒီး ယက့ၤကွၢ်အီၤ ဒုၣ်ဒါတၢ်ပၢတၢ်ဆှၢအံၤန့ၣ်ဒီး တၢ်ဘၣ်တၢ်ပျံၤဘၣ်ပတုၤလၢအသုးမုၢ်သံၣ်ဘိ တၢ်ပျံၤဘၣ်အီၤလၢအထံဖိကီၢ်ဖိ ဒီးပဝဲပပှၤကလုာ်ညီတကလုာ်အံၤဒီး တဲသးကမၤတၢ်လၢ သးကမၤဖျိးကွံာ် သနူလၢအတဘၣ် သနူလၢအတဂ့ၤ ထီဒါဝဲပၢၢ်ဆၢဝဲနံၣ် 70 ဘျဲၣ်လံဒီး ခိၣ်နၢ်ကျါတၢ်ပာ်သူၣ်ပာ်သးမ့ၢ်အိၣ်ကီးလၢထံဖိကီၢ်ဖိအဖီခိၣ် အသူၣ်ဒူသးမုာ်အဖီခိၣ်ဒ်အံၤဒီး ဒီးမ့ၢ်အဒုးက့ၤမနုၤတဖုလဲၣ် ဒီးအပၢၢ်ဆၢက့ၤတၢ်မနုၤလဲၣ် ဒီးအလီၢ်ကီက့ၤတၢ်မနုၤလဲၣ် အဃိသတးန့ၣ်ဒီးလီၤဆီ အဃိသတးသုတကဲထီၣ်သးဒ်န့ၣ်တဂ့ၤအဂီၢ်န့ၣ်ဒီး ယဃ့ကညးဘၣ်ကီးလၢယခိၣ်ယနၢ် သူၣ်ဒူသးမုာ်ထံဖိကီၢ်ဖိ သုတအိၣ်ဒီးကီးတၢ်တီၣ်သံတီၣ်ဆါတဂ့ၤ. ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ တၢ်မ့ၢ်တဘၣ်ဒီးတဲဝဲဒီး တူၢ်လိာ်ခီၣ်ဆၢဃုသ့ၣ်ညါဒီး မၤဘၣ်မၤသ့က့ၤ သုတအိၣ်ကီးလၢတၢ်တီၣ်သံတီၣ်ဆါမၤသံမၤဝီလိာ်သးလၢဒ်တဂ့ၤ. ပတလီၢ်ကီလၢၤဘၣ်တၢ် ပှၤအိၣ်မူအိၣ်ဂဲၤန့ၣ် တစိၤတလီၢ်ဖိလီၤ တဃၣ်သူလ့ၤတဃၣ်ကီၢ်ဝံၤလီၤ. ဒီးပှၤစုကံၢ်ခီၣ်တိၤတဂၤဂၤဟဲတဒ်သိးဘၣ်. သုတမ့ၢ်ကီးလၢတၢ်တီၣ်သံတီၣ်ဆါမၤသံမၤဆါလိာ်သးမၤသံမၤဝီလိာ်သးတဂ့ၤ. အဃိသတးန့ၣ်ဒီး တၢ်မ့ၢ်ဘၣ်ဒီး မ့ၢ်ကမၣ်ဒီးမၤဘၣ်မၤသ့ကီးလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး ပှၤတဂၤမ့ၢ်အိၣ်မူဒံးဒီး မ့ၢ်တဂ့ၤကျူတဂၤကဂ့ၤသွဲဒီး မ့ၢ်တမၤဘူၣ်မၤတီၢ်ဘၣ်ပှၤဒီးကမၤဘူၣ်မၤတီၢ်ဘၣ်ပှၤလၢအဃိာ်ဃၢၤန့ၣ်ကအိၣ်ဝဲ. ပမ့ၢ်မၤဘၣ်မုၢ်တနံၤဒီး တၢ်မ့ၢ်ဃုက့ၤပှၤတၢ်သွံၣ်လၢပစုညါသးဒီး ပှၤတဂၤနမၤသံအဝံၤအပူၤဒီး အဝဲ နဲနအိၣ်မူဒံးလၢလီၢ်ခံန့ၣ် ခါဆူညါနကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ် နကလဲၤခီဖျိဒ်လဲၣ် နကမ့ၢ်ပူၤအိၣ်ဒံးဖိလံၤ နကဘၣ်ဆိကမိၣ်အကျဲဘိဘိလီၤ. နကဲပှၤကညီတဂၤန့ၣ်ဒီး တၢ်ဟ့ၣ်နၤတၢ်သ့ၣ်ညါ တၢ်ဂ့ၤတၢ်အၢတၢ်ပဲာ်ဖးနီၤဖးခဲလၢာ်ခဲဆ့လီၤ. အဃိန့ၣ် ပကဘၣ်ဆိကမိၣ်က့ၤ အဃိသတးန့ၣ် ပဘၣ်ပာ်သူၣ်ပာ်သးက့ၤလၢအဂ့ၤကတၢၢ် ယၤတဂၤန့ၣ်တၢ်ကွၢ် အဝဲန့ၣ်တၢ်ခံခါတခါ တၢ်သၢခါတခါ ယအဲၣ်ဒိးတဲအပူၤကွံာ် ပတဲသုးက့နွံ ပတဲသုးက့နွံတအဲၣ်တၢ်ဒုးတၢ်ယၤဘၣ် သုးက့နွံတလီၢ်ကီတၢ်ဒုးတၢ်ယၤဘၣ် တၢ်လၢတၢ်ဒုးတၢ်ယၤ ယဆိကမိၣ်သုးက့ကိးဘ့ၣ်ဒဲးတလီၢ်ကီဘၣ် ကးထီၣ်တၢတုၤလၢ နွံနာ်က့ ယဆိကမိၣ်တလီၢ်ကီ ဘၣ်ဆၣ်နာ်က့ဒီး တၢ်တလီၢ်ကီပှၤတခါန့ၣ် ဒ်သိးပှၤသးပှၢ်တဲ ပဟးဆှဲးတၢ်အ့ၣ် ပယီၢ်ဘၣ်တၢ်အ့ၣ် ပဟးဆှဲးတၢ်သံ ပထံၣ်ဘၣ်တၢ်သံ ဒီး ပဒုၣ်ပဒါန့ၣ် တမ့ၢ်လၢအနာ်အီၣ်ပှၤဘၣ် မၤပှၤဒ်သိးလၢအကတလံၣ်အီၣ်ပှၤ အမၤမုာ်ပှၤလၢဘ့ၣ်ခိၣ်ဒီး အီၣ်ကလိၤပှၤလၢတၢ်အိၣ်ပူၤလီၤ. ဒ်သိး ကန့ၢ်မၤအီၣ်ဘၣ်ပပှၤကလုာ်ဟီၣ်ခိၣ်ကပံာ် ဒီးကန့ၢ်ပၢဘၣ်ပပှၤကလုာ်ဟီၣ်ခိၣ်ကပံာ်ဒီး သူဝဲဒၣ်တၢ်အနုပညာ ပယီၤဖိဒၣ်နုပညာ တၢ်ကူၣ်ဘၣ်ကူၣ်သ့လၢအမၤလီၤကပုာ်တၢ် ဘၣ်ဆၣ်နာ်က့န့ၣ် မ့ၢ်တၢ်လၢအအီၣ်တၢ်ကိးကျံလၢ် ဒ်သိး cancer န့ၣ် အိၣ်ဝဲအကလုာ်ကလုာ် cancer လၢအမၤသံနၤ သံချ့ဂၤန့ၣ် cancer တမျိုး cancer လၢအမၤသံနၤလၢအကဘုးကျါန့ၣ်န့ၣ် တမ့ၢ်တၢ်လၢ ကယီကယီ ဒ်သိးပှၤသးပှၢ်တဲတၢ်ဝံဖီၣ်ဃံ အတဆါနၤဘၣ် တလဲၤနၤဘၣ် နာ်က့တုၤလၢပိာ်ဖးဘျီနသံ အိၣ်ဒ်န့ၣ်ကါ အဃိသတးန့ၣ်ဒီး သုးက့နွံန့ၣ်ဒီး ဟဲခးဝဲဒၣ်လၢဒိန့ၣ်ဒီး ပတဲလၢသုးက့နွံတအဲၣ်တၢ်ဒုးတၢ်ယၤဘၣ် သုးက့နွံန့ၣ်ပာ်ဝဲဒၣ် ဒ်သိးထံဖိကီၢ်ဖိကအိၣ်မုာ်ဆိးပၢၤဝဲအလီၢ် နာ်က့န့ၣ် ပဒုၣ်ပဒါန့ၣ် ဘၣ်ဆိကမိၣ်လၢ အကဟ့ၣ်ပှၤတၢ်မုာ်တၢ်ခုၣ်တဂ့ၤ. မ့ၢ်ဒၣ်တၢ်တခါလၢအမၤလၢာ်န့ၢ်ပှၤတၢ်ဆၢကတီၢ် မၤလၢာ်န့ၢ်ပှၤကၠိ အဃိသတးန့ၣ် ဂ့ၤကတၢၢ်လၢပပှၤကလုာ်ကဘၣ်သ့ပျၢ်လိာ်သးတၢ်ကမၣ် တၢ်ကူၣ်ဘၣ်ကူၣ်သ့အိၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့တအိၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီး အိၣ်န့ၢ်ပှၤလၢအတၢ်တအိၣ်သ့ၣ်တဖၣ်အဂီၢ်, ပှၤလၢအတၢ်တအိၣ်ဒီး ဒ်သိးတၢ်ကူၣ်ဘၣ်ကူၣ်သ့ကအိၣ်ဒီး ရ့ဒီးပှၤလၢအတၢ်ကူၣ်ဘၣ်ကူၣ်သ့အိၣ်, ဒ်သိးတၢ်ကူၣ်ဘၣ်ကူၣ်သ့ကအိၣ်ထီၣ်, ဒီးကဘၣ်ပာ်လုၢ်ပာ်ပှ့ၤလိာ်သးယၤခီယၤခီ. အဃိသတးန့ၣ်မး အဝဲန့ၣ်မးဒီးတၢ်လဲၤထီၣ်လဲၤထီကအိၣ်ဝဲ ပပှၤကလုာ်တၢ်မိၣ်န့ၢ်သးလီကတုၤဝဲ. ပမ့ၢ်က့ၤကွၢ်လၢနၤ ဒ်သိးပတဲမ့ၢ် ကွၢ်လၢမဲာ်ကနၣ်လၢနၤဟီဒီး အိၣ်ဒီးတၢ်ဆဲးကျိးဆဲးကျၢတဘျီခီန့ၣ်ဒီး လီၤဘှံးပသူၣ်လီၤဘှံးပသးဖးဒိၣ်ညါ ဘၣ်ဆၣ်နာ်က့ဒီး ပမ့ၢ်လၢကမျၢၢ်ပမၤတၢ်မနုၤမးတသ့ အိၣ်လီၤပတဲဒီးပဟ့ၣ်ကွံာ်ဖးဒီး အလီၢ်မ့ၢ်အိၣ်ဒီးဟံးန့ၢ် အလီၢ်မ့ၢ်တအိၣ်လၢ ပဃ့ကညးဘၣ်ပှၤဒိကနၣ်တၢ်ဖိကွၢ်တၢ်ဖိသ့ၣ်တဖၣ် ကသးကညီၤကွၢ်ပာ်န့ၢ်ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးလီၤ. ပတဂၤဒီး ပမ့ၢ်သ့ဒၣ်လဲာ်ဘၣ်ဖဲလဲၣ်ဘၣ်လဲၣ် နာ်က့ဒီးပတဂၤဒီးပတဝံၤတၢ်မံဘၣ်. ဆှီဘံၣ်ဆှီပံၣ် ဆှီဘံၣ်ဆှီကျၢၤသ့ၣ်ထီၣ်ရိၣ်ဒီးသ့ၣ်ကျၢၤဝၣ်ထီၣ်ရိၣ်ဝၣ်ကျၢၤလီၤ. အဃိသတးန့ၣ်ဒီး ပမုၢ်လၢ်လၢပပှၤကလုာ်န့ၣ်ဒီး ကကွၢ်ပာ်လိာ်က့ၤတၢ်ဂံၢ်စၢ်ဘါစၢ် ပမ့ၢ်ပှၤကလုာ်တကလုာ်လၢပအိၣ်ဒီး ကလုာ်ဖးဒိၣ် ခီဖျိလၢပတၢ်ဃူတၢ်ဖိးတအိၣ် ပတၢ်ထံၣ်ဒိၣ်လီၤသးဒီး ပတၢ်ဒိၣ်စိလၢပတၢ်စိတၢ်ကမီၤ ပတၢ်ဒိၣ်စိလၢတၢ်စုတၢ်ကဝဲၤအဖီခိၣ်အဃိန့ၣ်ဒီး ပထံဖိကီၢ်ဖိဖဲလဲၣ်တဖုလဲၣ်ကဒိးန့ၢ်တၢ်မုာ်တၢ်ခုၣ်အဂၢၢ်ကျၢၤတအိၣ်နီတဖုဘၣ်. လၢ DKBA ထံဖိကီၢ်ဖိမ့ၢ်ဂ့ၤ BGF ထံဖိကီၢ်ဖိမ့ၢ်ဂ့ၤ PC ထံဖိကီၢ်ဖိမ့ၢ်ဂ့ၤ ဒီး KNLA မ့ၢ်ဂ့ၤ KNDO မ့ၢ် KTL မ့ၢ်ဂ့ၤ ထံဖိကီၢ်ဖိကအိၣ်လၢပကဟုကယာ် အကလၢပှဲၤဒီး ကန့ၢ်ဘၣ်ပတၢ်ကဟုကယာ်အပံအသိး အလၢအပှဲၤအပံအဝးန့ၣ် တအိၣ်နီတဖုနီတလိၣ်ဘၣ်. နကအိၣ်အဂီၢ်န့ၣ် ပဝဲပဖီၣ်တၢ်စုကဝဲၤ ပမ့ၢ်အိၣ်က့ၤလၢ ပပှၤကလုာ်အမီထူၣ် ပပှၤကလုာ်အတၢ်ကွၢ်စိ ပပှၤကလုာ်အဖီတၢၣ်လၢကျဲတဘိဃီဖီလာ် ပမ့ၢ်ဃူလိာ်ဖိးလိာ်သးဒ်ဒီး အဝဲန့ၣ်ပထံဖိကီၢ်ဖိန့ၣ်ကန့ၢ်ဘၣ်က့ၤ တၢ်မုာ်တၢ်ခုၣ်န့ၣ်ဒီး ပသမၢအလီၢ်တအိၣ်ဘၣ်လီၤ. ပမ့ၢ်ပှၤအရ့ဒိၣ်ကိးဖုဒဲးလီၤ. အဃိသတးန့ၣ် ပကသ့ပာ်လုၢ်ပာ်ပှ့ၤလိာ်သး ဃူလိာ်ဖိးလိာ်က့ၤသးန့ၣ်ဒီး မ့ၢ်ပတၢ်ကွၢ်ပတၢ်ကနၣ် ပတၢ်ဟ့ၣ်ခီဟ့ၣ်နီၤလၢနၣ်ရံၣ်ဝဲန့ၣ်လီၤ. ယအဲၣ်ဒိးစံးလၢခံကတၢၢ် မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤလၢကစၢ်ယွၤ ကဃူလိာ်ဖိးလိာ်ဒီးကလဲၤထီၣ်လဲၤထီန့ၣ်တက့ၢ်. တၢ်ဘျုး.